ပူၤဒီးတၢ်ခွဲးယာ် လၢပကနၢ်ဟူဘၣ်ကစၢ်ယွၤအကလုၢ်ကထါ လီၤဆီဒၣ်တၢ် တနံၤညါအံၤ လံာ်စီဆှံ လၢကစၢ်ယွၤအတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် လၢပအဲၣ်ဒိးဟံးန့ၢ် ဒီးမၤလိ ဒီးမူထွဲန့ၣ် မ့ၢ်ဝဲဒၣ် လံာ်တၢ်ကတိၤဒိ အဆၢဒိၣ် 23, Proverbs chapter 23, verses 17 to 18. မ့ၢ်ဝဲဒၣ် လံာ်တၢ်ကတိၤဒိ အဆၢဒိၣ် 23 အဆၢဖိ 17 ဒီး 18 န့ၣ်လီၤ. ပကဖးဒိကနၣ်သကိး လၢတၢ်မူထွဲလၢကစၢ်တၢ်ကတိၤတၢ်ဒီးပှၤသ့တနံၤကျၢၤလၢအစံးဝဲဒၣ်ဒ်အံၤ, မ်နသးအသုတသးကါပှၤတၢ်ဒဲးဘးဖိတဂ့ၤ. မ့မ့ၢ်အိၣ်လၢတၢ်ပျံၤယွၤအပူၤသ့တနံၤကျၢၤတက့ၢ်. အဂ့ၢ်ဒ်အံၤ, တၢ်အကတၢၢ်အိၣ်မးဝဲ, ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်. အိၣ်လၢတၢ်ပျံၤယွၤအပူၤသ့တနံၤကျၢၤတက့ၢ်. အဂ့ၢ်ဒ်အံၤ, တၢ်အကတၢၢ်အိၣ်မးဝဲ, ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်. ကစၢ်ယွၤအကလုၢ်ကထါ ပဝဲလၢနၢ်ဟူအီၤသ့ၣ်တဖၣ် ကမ့ၢ်တၢ်လၢဘိၣ်ဘံပသး လၢပကလဲၤတၢ်န့ၣ်တက့ၢ်. တနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါ ဒ်လံာ်စီဆှံပာ်လီၤန့ၢ်ပှၤအသိး, ပျံၤယွၤ, ပတၢ်မုၢ်လၢ်တဟါမၢ်ဘၣ်. ပျံၤယွၤ, ပတၢ်မုၢ်လၢ်တဟါမၢ်ဘၣ်. တၢ်လၢပှၤကိးဂၤဒဲးန့ၣ် ပျံၤတၢ်သ့လီၤ. လၢသဝီတဖျၢၣ်န့ၣ် တၢ်အိၣ်ဖှိၣ်သရၣ်န့ၣ် အဝဲဒၣ်အသးဘၣ်တံာ်တာ်ဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်ဒိဒီးဒွဲလဲလၢမထူၣ်တၢ်ဘါန့ၣ် ပှၤဟဲဘါယွၤန့ၣ်အိၣ်ဒၣ်မိၢ်ဒီးဖိသ့ၣ်တဖၣ်လီၤ. ပိာ်ခွါသ့ၣ်တဖၣ်န့ၣ် အဝဲသ့ၣ်တထံၣ်နါစိၤဝဲလၢၤဘၣ်. ဒီးတၢ်အိၣ်ဖှိၣ်သရၣ်န့ၣ် အဲၣ်ဒိးဘှီက့ၤဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် ဒ်သိးကဟဲဘါယွၤ ပိာ်မုၣ်ပိာ်ခွါဟံၣ်ခိၣ်ဟံၣ်နၢ်ခဲလၢာ်မး. အခဲအံၤစ့ၢ်ကီး ယပာ်သူၣ်ပာ်သး ပှၤဘါယွၤန့ၣ် အါဒၣ်ပိာ်မုၣ်ကရၢသ့ၣ်တဖၣ် ဒီးဖိဆံးတဖၣ် ပၢ်သ့ၣ်တဖၣ် ပိာ်ခွါသ့ၣ်တဖၣ် စှၤမ့ၢ်လဲၤဖဲလဲၣ်တဲတဘၣ်. ဘၣ်ဆၣ်တနံၤန့ၣ် သုးကျိၤဖးဒိၣ်တကျိၤ ဟဲထီၣ်ဝဲဒၣ်လၢတၢ်မဲာ်ညါ ဟဲအိၣ်ဝဲဒၣ်လၢသဝီတဖျၢၣ်အပူၤ ဒီးတဲဝဲဒၣ်သဝီသးပှၢ်, တနံၤညါအံၤဒ် ပဝဲသ့ၣ်တဖၣ် ပကအိၣ်လၢဖံလီၤ. ဒီးပကဘၣ်လဲၤဝဲဒၣ်ဆူတၢ်လီၢ်တတီၤ လၢအဝဲကိးဝဲဒၣ်အမံၤ, ဒီးတဲဝဲဒၣ်သဝီသးပှၢ်, တဲန့ၢ်ပှၤ လၢတနံၤညါအံၤ ပှၤသဝီဖိအပိာ်ခွါသ့ၣ်တဖၣ် ကလဲၤဝံစၢၤပှၤဆီ, ကလဲၤဝံစၢၤပှၤပိာ်တၢ်, ပမ့ၢ်ကိး လဲၤဝံစၢၤပှၤပိာ်တၢ် လၢဘၣ်ခီတၢ်လုၢ်တခါန့ၣ်တက့ၢ်. ဖဲသဝီသးပှၢ် ဟးလူၤဘူးဘၣ်သ့ၣ်ညါဝဲဒၣ်ဖဲသဝီအပူၤန့ၣ် ဘၣ်ဝဲဒၣ်လၢမုၢ်အိၣ်ဘှံးနံၤဆၢကတီၢ်အဃိန့ၣ် တၢ်အိၣ်ဖှိၣ်သရၣ်ဒ်တသ့ၣ်ညါဘၣ်, မဆါခီဒီး လဲၤဒိဒွဲလဲဝဲဒီး လီၤကမၢကမၣ်တခါ, တနံၤညါအံၤ ပှၤဟဲဘါယွၤအိၣ်ထဲအပိာ်ခွါန့ၣ်လီၤ. တၢ်အိၣ်ဖှိၣ်သရၣ်ဒ်သ့ၣ်ညါဝဲဒၣ် တၢ်တခါအံၤဒ်တၢ်ကလီၤဆီသးတခါခါလံ. လၢခံအဝဲသ့ၣ်ညါဝဲဒၣ်လၢ မ့ၢ်လၢသုးမုၢ်ဒိၣ်တဃိ တဖုအံၤသးလီဝဲဒၣ်ပှၤဝံတၢ်ဖဲန့ၣ် ပိာ်ခွါသ့ၣ်တဖၣ်ပျံၤတၢ်အဃိန့ၣ်, တၢ်တနံၤန့ၣ် အဝဲသ့ၣ်လဲၤသုးဘူးသးလၢကစၢ်ယွၤအမဲာ်ညါလီၤ. တနံၤညါအံၤ ပဝဲသ့ၣ်တဖၣ်ပပျံၤတၢ်, ဘၣ်ဆၣ်လံာ်စီဆှံသိၣ်လိပှၤလၢပျံၤပှၤကညီလၢအသးလၢအနါခ့ပူၤတဂ့ၤ. ပျံၤယွၤ, ပျံၤယွၤ. အဃိန့ၣ် တနံၤအံၤပဝဲပတၢ်ပျံၤတၢ်ကမၣ်နၤ, အခဲအံၤပပျံၤဝဲဒၣ် ပှၤကိးဂၤဒဲးပလီၢ်သးလံခဲအံၤ, ပထံၣ်ဘၣ်ဝဲဒၣ် COVID-19 ခါဒီး COVID-19 အခဲအံၤပသ့ၣ်ညါပသရၣ်သမါဖးဒိၣ်သ့ၣ်တဖၣ်တနီၤဒၣ်လဲာ် ဘၣ်ဆူးဘၣ်ဆါခဲလၢ Omicron, ပဝဲသ့ၣ်တဖၣ်စ့ၢ်ကီး ပဝဲသ့ၣ်ဘၣ်အိၣ်ပသရၣ်ပသးလီၤ. ပျံၤ, ပပျံၤတၢ်ဆူးတၢ်ဆါသ့ၣ်တဖၣ်အံၤလီၤ. ဘၣ်ဆၣ်နဒီတဒၢသ့ဧါ တသ့ဘၣ် ကသံၣ်အိၣ်ဧါတအိၣ်ဘၣ်. ဘၣ်ဆၣ်တနံၤအံၤကစၢ်ကလုၢ်ကထါလၢအသိၣ်လိပဝဲသ့ၣ်တဖၣ်တၢ်မနုၤလဲၣ်, တဲပဘၣ်ပျံၤတၢ်မနုၤလဲၣ်န့ၣ်, လံာ်စီဆှံထါစံးထီၣ်ပတြၢၤ 34 အဆၢဖိ 8 ဖဲန့ၣ် 9 ဖဲန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံသိၣ်လိပှၤလၢ ပျံၤယွၤအပှၤစီဆှံသ့ၣ်ဧၢ, ပျံၤယွၤ, တၢ်ဆံးလီၤစှၤလီၤတအိၣ်ဝဲဒၣ်လၢပှၤလၢအပျံၤယွၤအဂီၢ်ဘၣ်. ထါစံးထီၣ်ပတြၢၤ 34 ဆၢဖိ 9 န့ၣ် ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်. ဒီးပှၤလၢအပျံၤအီၤဘၣ်. တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. ပမ့ၢ်ကွၢ်ဖဲအဆၢဖိ 11, စီၤဒၤဝံးသိၣ်လိဝဲဒၣ် ဖိလံၤသ့ၣ်တဖၣ်တဲလဲၣ်, ဟဲ ဖိသ့ၣ်လံၤသ့ၣ်ဧၢ, ယကသိၣ်လိသုလၢတၢ်ပျံၤယွၤ. တနံၤညါအံၤလံာ်စီဆှံတဲဒၣ်ပဘၣ်ပျံၤကစၢ်ယွၤလီၤ. တနံၤညါအံၤတၢ်ဘၣ်ယိၣ်ဒုးအိၣ်န့ၣ် ပပျံၤတၢ်ဂၤမံၤဂၤမံၤမ့ၢ်သၢ, ဘၣ်ဆၣ်တနံၤညါအံၤ နပျံၤအဃိတမ့ၢ် နဂဲၤဆၢထၢၣ်ကန့ၢ်ဘၣ်. မ့မ့ၢ်ကစၢ်အကလုၢ်ကထါလၢသိၣ်လိပှၤ နအဲၣ်ဒိးသးလီတၢ်အမူဧါ, နအဲၣ်ဒိးနမုၢ်နံၤမုၢ်သီအိၣ်ကၢအိၣ်ခိၣ်လၢတၢ်ဂ့ၤဧါ. ထါစံးထီၣ်ပတြၢၤ 34 ဆၢဖိ 11, 12 န့ၣ်တဲလဲၣ်, ပျံၤယွၤ, ယကသိၣ်လိသုလၢတၢ်ပျံၤယွၤ. ဒီးမုၢ်ကလံာ်စီဆှံလၢပဖး လံာ်ကတိၤဒိ အဆၢဒိၣ် 23 န့ၣ် သိၣ်လိပဝဲသ့ၣ်တဖၣ်စ့ၢ်ကီးတၢ်မနုၤလဲၣ်, သးက့ၣ်သးကါတၢ်တဂ့ၤ. မ့မ့ၢ်တခီပျံၤယွၤလၢဒီတနံၤအတၢ်လဲၤတက့ၢ်. နတၢ်မုၢ်လၢ်တဟါမၢ်ဘၣ်. မ့မ့ၢ်တခီကကပီၤထီၣ်ဒ်ယံာ်ဒ်ကပီၤထီၣ်န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံတၢ်အၢၣ်လီၤတခါအံၤ ဘၣ်ယသးဝဲဒၣ်ဒိၣ်မးလၢတနံၤညါအံၤ ပတၢ်မုၢ်လၢ်တဟါမၢ်ဘၣ်. လၢတၢ်ဂ့ၢ်တခါအံၤအဖီလာ်န့ၣ် ပအဲၣ်ဒိးမၤလိဝဲဒၣ်တၢ်ဂ့ၢ်ခံထံၣ် လၢပတၢ်မုၢ်လၢ်တဟါမၢ်ဘၣ်အဖီလာ်, တၢ်ဂ့ၢ်တၢတထံၣ်န့ၣ် မုၢ်လၢ်န့ၢ်တၢ်ဂ့ၤ လဲၤခီဖျိဒံးပှၤစဲးနီၣ်တဂၤ. တၢ်ဂ့ၢ်တၢတခါန့ၣ် မုၢ်လၢ်န့ၢ်တၢ်ဂ့ၤ လဲၤခီဖျိဒံးပှၤစဲးနီၣ်တဂၤ. တၢ်ဂ့ၢ်ခံထံၣ်တထံၣ် လၢပတၢ်မုၢ်လၢ်တဟါမၢ်အဖီလာ်န့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤကစၢ်အကလုၢ်ကထါလၢအမ့ၢ်ဒၣ် ကဟ့ၣ်နၤတၢ်မုၢ်လၢ်လၢအမူ, ကစၢ်ယွၤလၢပဘါအီၤန့ၣ် ပတၢ်မုၢ်လၢ်တဟါမၢ်ဘၣ် အပျ့ၤန့ၣ်တဲဒၣ် ကဟ့ၣ်ပှၤတၢ်မုၢ်လၢ်လၢအမူ. အဃိန့ၣ် ဆၢကတီၢ်ဒီးနၣ်ရံၣ်ခဲအံၤ ပကမၤလိသကိးတၢ်ဂ့ၢ်ခံထံၣ် လၢတၢ်အခိၣ်တီလၢအမ့ၢ်ဒၣ် မုၢ်လၢ်န့ၢ်တၢ်အဂ့ၤ လဲၤခီဖျိဒံးပှၤစဲးနီၣ်တဂၤအသိး ကစၢ်ယွၤလၢအမ့ၢ်ပကစၢ်န့ၣ် တ့လီၤပှၤဒီးတဲဒၣ်ပှၤလၢတၢ်မနုၤလဲၣ်, ဂ့ၤဝဲလီၤ. ကစၢ်ယွၤမၤတၢ်ပှၤအဂ့ၤဒီတဂၤလီၤ. ပိာ်ဂ့ၤန့ၣ်န့ၣ်တၢ်မနုၤလဲၣ်, တၢ်အိၣ်ဝဲဒၣ်လၢအပူၤ, အဝဲဒၣ်အူနုာ်ဝဲဒၣ်လၢပပူၤဒီးပဟူးပဂဲၤသ့ လၢပကရ့ဒီးအီၤလီၤ. ကစၢ်ယွၤတ့လီၤပှၤအတၢ်တိာ်န့ၣ်မ့ၢ်ဒၣ် လၢပကရ့ဒီးအီၤဒီးပကမူလၢအဂီၢ်န့ၣ်လီၤ. တၢ်လၢယဘၣ်သူၣ်ဘၣ်သးအဒိၣ်ကတၢၢ် ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 2 အဆၢဖိ 22 န့ၣ် ကစၢ်ယွၤတ့ဝဲဒၣ်စီၤအၤဒၣ်ဒီးပာ်ဒၣ်လၢအ့ဒ့ၣ်တၤသၣ်လီၤ တၢ်လၢတၢ်ပှဲၤလီၤ တၢ်လိၣ်လ့ၣ်သ့တအိၣ်နီတခါဘၣ်. ပမ့ၢ်ကွၢ်လၢစီၤအၤဒၣ်အဂီၢ်န့ၣ် တၢ်အီၣ်တၢ်အီလၢအ့ဒ့ၣ်တၤသၣ်လီၤပူၤပှဲၤလီၤ. ဆၣ်ဖိကီၢ်ဖိသ့ၣ်တဖၣ်လၢကမၤမုာ်မၤမံအီၤန့ၣ်ပှဲၤလီၤ. ဘၣ်ဆၣ်ကစၢ်ယွၤကွၢ်အါ ယဘၣ်မၤန့ၢ်အီၤတၢ်ဒ် ဖဲစီၤအၤဒၣ်မံ, မံမးတမံယိယိ မံသပ့ၤနၤဧၢ, ပှၤတနီၤနီၤမံတန့ၢ်, ပှၤတနီၤနီၤမံဝဲဒၣ် မ့ၢ်တၢ်ကီဖးဒိၣ်တခါလီၤ. ဘၣ်ဆၣ်ပကထံၣ်ဘၣ်ဖဲစီၤအၤဒၣ်မံဘၣ်အသးမံဝဲဒၣ်လံ, ဘၣ်ဆၣ်ကစၢ်ယွၤတမံဘၣ်. တနံၤအံၤပဘၣ်သ့ၣ်ညါပကစၢ်လၢပဘါအံၤ ထါစံးထီၣ်ပတြၢၤ 121 တဲဝဲဒၣ်ဒ်လဲၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. တမံဒီးတမံခ့ဘၣ်. အဃိန့ၣ် ပကထံၣ်ဘၣ်စီၤအၤဒၣ်မံ, ကစၢ်ယွၤန့ၣ် ဘၣ်မၤန့ၢ်ပှၤတၢ်မနုၤလဲၣ်န့ၣ် ဖဲအဝဲဒၣ်မံဝဲလၢတၢ်မံယိာ်အခါန့ၣ်, စီၤအၤဒၣ်မံဘၣ်ဆၣ်ကစၢ်ယွၤမၤန့ၢ်အီၤတၢ်, အဝဲဒၣ်စိာ်ထီၣ်အမဲာ်ဒီး ဒ်သိးကထံၣ်ဘၣ်ဝဲဒၣ် တၢ်လၢကစၢ်ယွၤဟ့ၣ်အီၤန့ၣ်, ကစၢ်ယွၤမၤန့ၢ်အီၤ နီၢ်အံၣ်အုလၢတၢ်လၢတၢ်ပှဲၤလၢကမၤစၢၤအီၤ လၢကအိၣ်ဒီးန့ၣ်လီၤ. အဃိတနံၤညါအံၤ ပစိာ်ထီၣ်ပမဲာ်လံဧါ, မုၢ်ဝါထီၣ်တဘ့ၣ်လံဧါ, နစိာ်ထီၣ်နမဲာ်ဒီး ကစၢ်ယွၤပုၢ်မံနၤတကးဒံးဘၣ် အဝဲဒၣ်ကတဲာ်ကတီၤနၤ ကဘၣ်မၤပှဲၤကဒီးန့ၢ်နၤ တၢ်မနုၤလဲၣ်. လံာ်ယၡါယၤပူၤတဲဝဲဒၣ် တချုးလၢနဃ့ဒၣ်လဲာ် ယမ့ၢ်ကစၢ်တဂၤလၢဟ့ၣ်နၤလံ, ဒီးပှၤလၢအဘါထုကဖၣ်အဂီၢ်န့ၣ် ယမ့ၢ်ကစၢ်တဂၤလၢကမၤပှဲၤစ့ၢ်ကီးအတၢ်ဃ့လီၤ. အဃိတနံၤညါအံၤ ပဝဲသ့ၣ်တဖၣ်အံၤ ကစၢ်ယွၤကိးဂၤ မ့ၢ်တၢ်ဂ့ၤ, 1 နၢ်ဟူ ဆၢဒိၣ် 1 ဆၢဖိ 7 န့ၣ်တဲလဲၣ်, ယွၤမ့ၢ်တၢ်ဂ့ၤလီၤ, မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤအသးလၢအီၤလီၤ. အဃိန့ၣ် ပကမုၢ်လၢ်သကိးတၢ်အဂ့ၤ, တၢ်အၢန့ၣ် နမ့ၢ်မုၢ်လၢ်အီၤန့ၣ် အါ ပှၤဘၣ်တၢ်ဆါလံ ယကဘၣ်လၢအသး, နခိၣ်နူာ်အီၤသ့ၣ်ညါအီၤ, ယကစၢ်တူၢ်လိာ်ဝဲဒၣ်လၢပကဘၣ်တၢ်ဆါလၢအသး ဘျီအဝဲဒၣ်ဆှီလီၤသးလီၤ. အဃိတနံၤညါအံၤ ပဆှီလီၤပသးတဖျၢၣ် ပကမုၢ်လၢ်တၢ်ဂ့ၤ, ယဖးဘၣ်ဝဲဒၣ်ပှၤအဂ့ၢ်တဂၤ ယတဘၣ်သူၣ်ဘၣ်သး Mix လၢ Miss Universe လၢ 2007, Miss USA လၢအမ့ၢ်ဝဲဒၣ် ပှၤမံၤဝဲဒၣ် လၢအမ့ၢ်ဝဲဒၣ် Rachel Smith, Rachel Smith အဝဲဒၣ်လၢ USA ဒီးပှၤတဂၤအံၤအတၢ်လီၤဆီန့ၣ် အဝဲဒၣ်ဟးလၢဟီၣ်ခိၣ်ဒီတဘ့ၣ်ဒီး အဝဲဒၣ်မၤစၢၤဝဲဒၣ်ပှၤဖိသၣ်လၢအလီၤဒိလၢတၢ်အဲၣ်တၢ်ကွံသ့ၣ်တဖၣ်လီၤ. ပကထံၣ်ဘၣ်စ့ၢ်ကီးလီၤ ဖဲ 2007 အခါ အဝဲဒၣ်ထီၣ်ဝဲဒၣ် ပြၢဝဲဒၣ် Miss Universe န့ၣ် လဲၤထီၣ်ဝဲဒၣ်ဒီးတၢ်အရ့ဒိၣ်ကတၢၢ် ပှၤကွၢ်နၤဟီၣ်ခိၣ်ဒီတဘ့ၣ်ဆၢကတီၢ်န့ၣ် အဝဲဒၣ်ဟးပသ့လီၤဃံၤပိာ်ပိာ်လဲလီၤ. နကွၢ်လီၤဃံၤဆဲးထူခံလီၤ. မၤစၢၤတၢ်တဂၤအံၤ ပှၤဆိကမိၣ်လၢတပာ်လၢၤဘၣ် လၢစကၤတ့ၢ်ယဲၢ်ဂၤကျါ အဝဲပာ်ကဒီး ဖဲပှၤသံကွၢ်အိၣ်တ့ၢ်ယဲၢ်ဂၤ ဖဲန့ၣ်အခါ Japan လဲၤပာ်, Korea လဲၤပာ်, Venezuela လဲၤပာ်, Brazil လဲၤပာ်, အဝဲပှၤသၢဂၤတဂၤ ပှၤပာ်လၢအခၢၣ်သးလၢစကၤတ့ၢ်ကျါန့ၣ် ဟဲထီၣ်လၢပှၤကသံကွၢ်စံးဆၢတၢ်အဂီၢ်န့ၣ် ပှၤသံကွၢ်တၢ်တဂၤသံကွၢ်အီၤ တၢ်သံကွၢ်တခါန့ၣ် ယဘၣ်သူၣ်ဘၣ်သးတဲ တၢ်လၢနအိၣ်မူတ့ၢ် နက့ၤသးလီက့ၤနဲဖဲလဲၣ်တကတီၢ်လဲၣ်. ပှၤအါဂၤကွၢ် ပှဲၤလၢပကွၢ် အဝဲပှၤဆိကမိၣ်လၢ အ့ မ့ၢ်သ့မး ယက့ၤသးလီဖဲယလီၤဃံၤခါမး, ယသုတလီၤဃံၤတဂ့ၤ, ယဆိကမိၣ်မး ဘၣ်ပဆိကမိၣ်ဒ်န့ၣ်လီၤမး, ပဆိကမိၣ် ယမ့ၢ်တလီၤဃံၤဘၣ်ဖုဒုး ဘၣ်သ့ၣ်သ့ၣ် ယတၢ်မုၢ်လၢ်ကအိၣ်ဒံး, ဘၣ်ဆၣ်တၢ်လၢအဝဲဒၣ်စံးဝဲဒီးဒုးသးခုကမျၢၢ်ခဲလၢာ်န့ၣ် တဲဝဲဒၣ်ဒ်လဲၣ် အဝဲဒၣ်တဲဝဲဒၣ်ဒ်လဲၣ်, ယအဲၣ်ဒိးက့ၤတၢ်ဆၢကတီၢ်တကတီၢ်လၢ ယထံၣ်ဘၣ်ဖိသၣ်သ့ၣ်တဖၣ်လၢကီၢ်အၤဖရံကၤအတၢ်နံၤကမှံဒီး အဝဲသ့ၣ်အတၢ်ဖီၣ်ဟုယၤန့ၣ် ယမုၢ်လၢ်ကတၢၢ်လီၤ. ကမျၢၢ်ကိးဂၤဒဲး ဒဲစုမၤတကးပိာ်အခီၣ် မံသ့ကပိာ်အခီၣ်ဒံး ဘၣ်သူၣ်ဘၣ်သးဝဲဒၣ်လၢ Miss တဂၤအံၤလီၤ. တၢ်လီၤဃံၤအိၣ်ဝဲဒၣ်လၢ စ့ၢ်ဖီခိၣ်တခါဃီလၢ အဝဲဒၣ်ဟဲက့ၤဂဲၤဆၢထၢၣ်လၢအလီၤဃံၤအလီၢ်ဖဲန့ၣ်လီၤ. တတဲက့ၤဝဲဒၣ်တၢ်လၢအကဲထီၣ်ဝဲဒၣ်တၢ်သူၣ်အုးသးအုး, တတဲက့ၤဝဲဒၣ်တၢ်လၢအဝဲမၤကမၣ်သ့ၣ်တဖၣ်, မ့မ့ၢ်တခီတၢ်လၢအဝဲသးလီဝဲနီၢ်နီၢ်လၢတၢ်ကကဲဘျုးဆူညါလီၤ. အဃိတနံၤညါအံၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါဒုးအိၣ်ကွၢ်, ဘၣ်ဆၣ်ပှၤလၢအမုၢ်လၢ်တၢ်ဂ့ၤအဂီၢ်န့ၣ် တနံၤညါအဝဲသ့ၣ်ဆၢထံၣ်ဒၣ်တၢ်အဂ့ၤ လၢကမၤအသးလီၤ. တၢ်လၢအအိၣ်တ့ၢ် တဆိကမိၣ်ဝဲလၢၤဘၣ်. မ့မ့ၢ်တခီအဝဲသ့ၣ်မုၢ်လၢ်ဒၣ်တၢ်အဂ့ၤလီၤ. အဃိပှၤလၢအမုၢ်လၢ်တၢ်အဂ့ၤအဂီၢ်န့ၣ် ကစၢ်ယွၤမၤဒၣ်တၢ်အဂ့ၤလီၤ. ကစၢ်ယွၤမ့ၢ်တၢ်အဂ့ၤအဃိန့ၣ်လီၤ. အဃိန့ၣ်တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆါသံသရိာ်တခါတခါတခါအခါ 10 ညါ, အဝဲသ့ၣ်ကစၢ်ယွၤကိးထုးထီၣ်လၢကုၢ်အလီၢ်ဘျီန့ၣ်, ဖဲအလဲၤတုၤလၢပီၣ်လဲၣ်ဂီၤဖဲန့ၣ် ဆိကမိၣ်ဝဲလၢသး, တၢ်ဆါသံသရိာ်အကျါ ပမ့ၢ်တပာ်ဘၣ်ဆၣ်, တၢ်လၢပှၤကညီတၢ်ကတိၤဘၣ်ဆၣ်န့ၣ် ကဟဲဒ်နီၤ, ကဟဲဒ်တၢ်မနုၤလဲၣ်, ပီၣ်လဲၣ်ဒ်သံလၢ်သ့ၣ်မ့ၢ်တဘျီဒုး, မူဘၣ်သ့လၢၤဧါ. တနံၤညါအံၤ ပဝဲစ့ၢ်ကီး ပဆိကမိၣ်တၢ်ဒ်န့ၣ်တမ့ၢ်ဧါ. တၢ်တခါန့ၣ် အပူၤကွံာ်ဒ်ပခီဖျိ အတခါဘၣ်ကန့ၢ်လၢၤ, ပလဲၤခီဖျိဘၣ်ကန့ၢ်လၢၤဧါ, သံလၢ်သ့ၣ်မ့ၢ်တဘျီအံၤ, ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်တၢ်လီၤလးန့ၣ်ဒ်အလီၢ်, လဲၤခီဖျိဝဲဒၣ်ပီၣ်လဲၣ်ဒ်ဟးခူသူၣ်ခိၣ်အသိး, ကစၢ်ယွၤအမံၤကိးဂၤမ့ၢ်တၢ်လီၤလးအကစၢ်လီၤ. အကဲယမံၤပှၤပှၤအခီၣ်လံၤခိၣ်ဆါ, အဘျီယကွၢ်ဟးထီၣ်ဘီနီၣ်ထီၣ်တဘိဒီးဟး, ယကွၢ်အီၤ, တၢ်ဘီနီၣ်ထီၣ် ဘီနီၣ်ထီၣ် လံာ်စီဆှံပူၤဘီနီၣ်ထီၣ် တၢ်မနုၤအိၣ်လဲၣ်. ဖဲလံာ်စီဆှံလီၢ်လံၤပူၤ ပထံၣ်ဘၣ်ဒၣ် ပှၤသူဝဲဒၣ်ဘီနီၣ်ထီၣ်, စီၤမိၤၡ့သူ, စီၤဒၤဝံးသူ, ဒီးပကထံၣ်ဘၣ်ဒၣ်တၢ်လၢဘီနီၣ်ထီၣ်န့ၣ် တမ့ၢ်ထဲနဟးအဂီၢ်ဘၣ်, တမ့ၢ်ထဲနကနီၣ်ဆၣ်ဖိကီၢ်ဖိအအၢသ့ၣ်တဖၣ်အဂီၢ်ဘၣ်. တၢ်လၢဘီနီၣ်ထီၣ်ဒ်သိးစီၤမိၤၡ့စိာ်ဝဲန့ၣ် အဝဲသ့ၣ်အစိၤန့ၣ် တမ့ၢ် computer အိၣ်ဘၣ်, တမ့ၢ် record အိၣ်ဘၣ်. အဝဲသ့ၣ်တဖၣ်အဘီနီၣ်ထီၣ်အံၤအဖီခိၣ်န့ၣ် အိၣ်ဒီး date, အိၣ်ဒီးတၢ်လီၤဆီသ့ၣ်တဖၣ်လၢတၢ်မနုၤလဲၣ်, မုၢ်ပှဲၤနံၤခါကစၢ်ယွၤထုးထီၣ်ပှၤလၢကုၢ်လီၢ်န့ၣ် ကွဲးနီၣ်လၢဘီနီၣ်ထီၣ်အလိၤနၤဧၢ ကကနနလီၤ. ဒ်န့ၣ်အသိး မုၢ်ပှဲၤနံၤန့ၣ် ကစၢ်ယွၤဆှၢပှၤပလဲၤခီဖျိဘၣ်ပီၣ်လဲၣ်ဂီၤန့ၣ်လီၤ. အဝဲသ့ၣ်အဘီနီၣ်ထီၣ်အံၤအဖီခိၣ်န့ၣ် သ့ၣ်နီၣ်က့ၤဝဲဒၣ်ကစၢ်ယွၤအတၢ်မၤဂ့ၤအဃိ ထါစံးထီၣ်ပတြၢၤ 103 အဆၢဖိ 1, 2 တဲဒၣ်လဲၣ်, ယသးဧၢ စံးထီၣ်ပတြၢၤယွၤတက့ၢ်. 2 န့ၣ်တဲဒၣ်လဲၣ်, အတၢ်မၤဂ့ၤတဖၣ် မ်နသုတသးပ့ၤနီၣ်နီတမံၤအဃိ ဖဲစီၤမိၤၡ့ကစၢ်ယွၤမၢအယူၢ်ထီၣ်ဝဲဒၣ်ဘီနီၣ်ထီၣ်အံၤ သ့ၣ်ညါဝဲဒၣ် ကစၢ်ယွၤတဂၤအံၤ အတၢ်အဂ့ၤအိၣ်လၢယဘီနီၣ်ထီၣ်အံၤအဖီခိၣ်ဖီ, တနံၤညါအံၤတၢ်သ့ၣ်တဖၣ်အံၤသးပ့ၤနီၣ်တဂ့ၤ. မ့ၢ်တၢ်ဂံၢ်တၢ်ဘါ လၢအဝဲမၤစၢၤနၤတကးဒံးဘၣ် အိၣ်ဒီးတၢ်ကွဲးနီၣ်သ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. အဃိတၢ်လဲၤခီဖျိတခါတခါလၢအဝဲသ့ၣ်ဘၣ်ခီဖျိတၢ်ကမၤမဆါအသးဒ်လဲၣ်, လဲၤခီဖျိဝဲဒ်ပှၤစဲးနီၣ်သ့ၣ်တဖၣ်သ့ဝဲလီၤ. တမ့ၢ်လဲၤခီဖျိလၢတၢ်ပျံၤတၢ်ဖုးဘၣ်နီၤ. တမ့ၢ်လဲၤခီဖျိဝဲဒၣ်သတူၢ်ကလာ် ကြောက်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 နဲ့ သွားပြီး ရောက်တာ မဟုတ်ဘူး။ အဝဲသ့ၣ်လဲၤဝဲဒၣ်ကစၢ်ယွၤအတၢ်မၤဂ့ၤအီၤအိၣ်ပှဲၤလၢအဘီနီၣ်ထီအလိၤ, လၢအဝဲသ့ၣ်တသးပ့ၤနီၣ်အဃိ ကစၢ်ယွၤကမၤဒ်တၢ်မနုၤလဲၣ်န့ၣ် အဝဲသ့ၣ်ယူာ်ထီၣ်ဝဲအဘီနီၣ်ထီအဘူၣ်, ဒီးတကးဒံးဘၣ်တီၢ်ဝဲဘီနီၣ်ထီအဘူၣ်န့ၣ်သ့ၣ်ညါဒၣ် လၢတၢ်အံၤအဖီခိၣ်န့ၣ် တၢ်ကွဲးနီၣ်သ့ၣ်တဖၣ်အိၣ်အပှဲၤလီၤ. အဃိအဝဲသ့ၣ် အဂ့ၢ်အိၣ်တ့ၢ်လၢလံာ်စီဆှံပူၤ ဒ်ပှၤစဲးနီၤသ့ၣ်တဖၣ်အသိး တနံၤညါအံၤပဝဲသ့ၣ်တဖၣ်စ့ၢ် ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် အတၢ်မုၢ်လၢ်တဟါမၢ်အပ့ၤန့ၣ်တၢ်မနုၤလဲၣ်, အဝဲသ့ၣ်တဖၣ်အဂံၢ်ကဆူၣ်ထီၣ်အဃိ ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်အသိးန့ၣ် တနံၤညါအံၤမုၢ်လၢ်နဲတၢ်ဂ့ၤ လဲၤခီဖျိဒ်ပှၤစဲးနီၤတဂၤအသိး နကစၢ်ယွၤလၢအဆှၢနၤန့ၣ် တမ့ၢ်ဆှၢနၤစိၤနၤဘၣ်, ဆှၢနၤလၢအစုဒ်ယိၤဟၣ်အဆၢဒိၣ် 10 အဆၢဖိ 3 န့ၣ်တဲ, ယဆှၢယသိလၢအမဲာ်ညါ, ဒီးယသိသ့ၣ်တဖၣ်ပိာ်အခံ, ယသ့ၣ်ညါယသိကလုာ်ဒီး ယသိသ့ၣ်ညါယကလုာ်လီၤ. မ့ၢ် professional တဂၤ လၢအဆှၢနၤသ့အဂ့ၢ်ဒ်လဲၣ်, အဝဲမ့ၢ်ကျဲအဃိန့ၣ်လီၤ. ယၡါယၤ 46 အဆၢဖိ 3, 4 တဲလဲၣ်, လၢမိၢ်ဒၢလီၢ်ပူၤလံၤလံၤ ယမ့ၢ်ကစၢ်တဂၤန့ၣ် တုၤလၢနခိၣ်ဝါသးပှၢ်ထံးန့ၣ် ယကစၢ်တဂၤဃီအံၤလၢအမ့ၢ်ကစၢ်လၢအဆှၢနၤလီၤ. အဃိတနံၤအံၤ ကစၢ်ယွၤအကလုၢ်ကထါ မ့ၢ်တၢ်လၢတၢ်ပှဲၤ လၢပှၤလၢအမုၢ်လၢ်တၢ်အဂ့ၤအဂီၢ် ကလဲၤခီဖျိဘၣ်မုၢ်တနံၤအံၤ ဒ်ကစၢ်အကလုၢ်ကထါတဲ သ့တနံၤကလၢာ်န့ၣ် လၢတၢ်လဲၤတၢ်ဒ် professional တဂၤ ခီဖျိလၢ professional မ့ၢ်ကစၢ်ယွၤ လၢအသ့ၣ်ညါတၢ်ခဲလၢာ်တဂၤဆှၢပှၤန့ၣ်လီၤ. တၢ်ဂ့ၢ်ခံထံၣ်တထံၣ်လၢပအဲၣ်ဒိး မၤဂၢၢ်မၤကျၢၤက့ၤကစၢ်ယွၤအကလုၢ်ကထါ ဒီးတနံၤညါအံၤ တၢ်အိၣ်သးဒီးပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ် ကဟ့ၣ်နၤတၢ်မုၢ်လၢ်အမူ ပမ့ၢ်ကွၢ်ဝဲဒၣ်အကတိၤ 1 ပ့းတရူး အဆၢဒိၣ် 1 အဆၢဖိ 3 န့ၣ် ဖဲပကထံၣ်ဘၣ်ဝဲဒၣ် ကစၢ်တၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် လၢအစံးဝဲဒၣ်ဒ်အံၤ, ယွၤပကစၢ်ယ့ၣ်ၡူးခရံာ်အပၢ်, မ်ဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်အတၢ်သးကညီၤဒိၣ်အသိး မၤလိာ်ထီၣ်ကဒီးပှၤလၢတၢ်မုၢ်လၢ်အမူအပူၤ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်လၢတၢ်သံအဃိ တနံၤညါအံၤတၢ်အဂၤဒုးတဲလၢၤတဂ့ၤ, တၢ်သံလၢမတၤမးခီပတာ်အီၤတသ့ဘူးနီတဂၤန့ၣ် တနံၤညါအံၤကစၢ်ခရံာ်ခီပတာ်ဝဲဒၣ်, ဒီးအဝဲဒၣ်ဒုးအိၣ်ထီၣ်ပှၤတၢ်မုၢ်လၢ်အမူန့ၣ်လီၤ. အဃိသတးကလီၤဝါအတၢ်ကတိၤအိၣ်ဝဲဒၣ် no resurrection, no Christian. တနံၤညါအံၤကစၢ်ခရံာ်မ့ၢ်တဂဲၤဆၢထၢၣ်ဘၣ်အဃိဒုးတမ့ၢ်ဘၣ်. ဘၣ်ဆၣ်ကစၢ်ခရံာ်အတၢ်ဂဲၤဆၢထၢၣ်က့ၤအံၤန့ၣ် မ့ၢ်ဝဲဒၣ်လၢနတၢ်မုၢ်လၢ်လၢအသံအံၤဒုးမူထီၣ်ဝဲဒၣ်န့ၣ်လီၤ. ကလီးစဲ အဆၢဒိၣ် 3 အဆၢဖိ 2 န့ၣ်တဲ သးအိၣ်တၢ်လၢလၢ်တဂ့ၤ သးအိၣ်တၢ်လၢကစၢ်ယွၤ လၢအဝဲဒၣ်မ့ၢ်တၢ်ဂ့ၤကစၢ်န့ၣ်လီၤ. အဃိသတးန့ၣ် ယံးရမံယၤ 29 အဆၢဖိ 11 အၢၣ်လီၤတၢ်ဒီးပဝဲသ့ၣ်တဖၣ်လၢအစံးဝဲဒၣ်, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိးလၢအကတၢၢ်. တနံၤအံၤတၢ်လၢကစၢ်န့ၣ် မၤတၢ်တုၤအကတၢၢ်, လၢအကတၢၢ်န့ၣ်အိၣ်ဒီးတၢ်မုၢ်လၢ်န့ၣ်လီၤ. ပှၤကညီတၢ်မုၢ်လၢ်သ့, တၢ်မုၢ်လၢ်လဲၤသ့, တၢ်မုၢ်လၢ်ဟးဂီၤသ့, ပမိၢ်ပပၢ်ဒၣ်လဲာ် အဝဲသ့ၣ်ဆှၢပှၤသ့ဒၣ်ဖဲကစၢ်ယွၤပာ်မူအီၤလီၤ. ဒီးအဃိမၤကလဲၤဘါယွၤလၢပမးတဂၤအဟံၣ် ယဘၣ်သူၣ်ဘၣ်သးတခါ တဲဒၣ်ပဝဲပအိၣ်လၢကီၢ်ယပၣ်န့ၣ် အသက် 60 မှာ ဘဝစတယ်. နကွၢ်အသးအိၣ်နံၣ် 60 ဒီးညၣ်ဖျါစၢ်ဟါတၢ်တခါ, ပှၤပအိၣ်လၢကီၢ်ပယီၤတဲနံၣ် 40 မှာ ဘဝစတယ်. အခဲဒ်ပကဘၣ်လူဒီး world level တကးဒီး ပကဘၣ်လူဒီး God level လၢကစၢ်အကလုၢ်ကထါ စီၤမိၤၡ့အသးအိၣ်လံ အနံၣ် 80 တဲဒၣ်လဲာ် အဝဲသ့ၣ်တဖၣ်အတၢ်ဂံၢ်တၢ်ဘါတလီၤစှၤဘၣ်, ကစၢ်ယွၤလၢ 80 မး စီၤမိၤၡ့စးထီၣ်နီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပတ့ၢ်စးလီၤပသးအဂံၢ်အလီၢ်တအိၣ်ဘၣ်. အဂ့ၢ်လဲၣ် ကစၢ်ယွၤမ့ၢ်ပဂံၢ်ပဘါ, ဒီးတမၢပမုၢ်လၢ်တၢ်လၢဟီၣ်ခိၣ်ဘၣ်, နမုၢ်လၢ်တၢ်လၢဟီၣ်ခိၣ်ဒုးဘၣ်သ့ၣ်သ့ၣ်, တနံၤညါအံၤ နခီၣ်ဆါသ့ နကူၣ်သ့, အခဲအံၤနပျံၤတၢ်သ့, အခဲအံၤတၢ်ဆူးတၢ်ဆါတခါကူၣ်ဝဲဒၣ်လၢတၢ်ကူၣ်အဃိသတးန့ၣ်, တနံၤညါအံၤပဝဲသ့ၣ်တဖၣ် ဒီးလီၤကမၢကမၣ်လီၤ. တနံၤညါအံၤတၢ်လၢတၢ်မုၢ်လၢ်တၢ်လၢထးန့ၣ် တအိၣ်ဒီးပှၤယံၤယံၤဘၣ်. အဃိတနံၤညါအံၤန့ၣ် ပှၤတနီၤနီၤအတၢ်မၤအါ, ဆၢကတီၢ်ခဲအံၤဒၣ်လဲာ် ပဝဲသ့ၣ်တဖၣ်ပတမၤဘၣ်တၢ်ဒၣ်လဲာ် ပှၤတနီၤနီၤအတၢ်မၤအါဒံးအဖၢလီၤ. ဘၣ်ဆၣ်တနံၤလၢပအိၣ်လီၢ်န့ၣ် ကစၢ်ယွၤပာ်လီၤန့ၢ်ပှၤတၢ်လၢပကမၤဘၣ်တၢ် လၢဘၣ်ဃးဒီးထးအတၢ်ဘၣ်အသးန့ၣ်လီၤ. တၢ်ဘၣ်ကစၢ်ယွၤအသး, ကစၢ်ယွၤပာ်လီၤန့ၢ်ပှၤလီၤ. နဟးတၢ်လီၢ်ဖဲလဲၣ်ဖဲလဲၣ် လၢနဘၢၣ်ကီၢ်ပူၤန့ၣ် ပှၤလိၣ်တၢ်မၤစၢၤအိၣ်ဒၣ်ထီဘိလီၤ. အအံၤမ့ၢ်ဒၣ်တၢ်သူၣ်လီၤတၢ်အိၣ်မူလၢထးအဂီၢ်န့ၣ်လီၤ. တၢ်အိၣ်ဖှိၣ်သရၣ်တဂၤဘျၢဝဲဒၣ်ထံ, ဖဲန့ၣ်ပှၤဟဲဘျၢထံအိၣ်အဂၤလၢအကယၤလီၤ. လၢအကျါန့ၣ်သးပှၢ်တဂၤဟဲဒီး wheelchair ကလံၤဒိ ဒီးပှၤသးစၢ်တဂၤ ဖဲအဝဲဒၣ်အဆၢကတီၢ်တုၤန့ၣ် သးစၢ်တဂၤဟဲစိာ် ဒ်သိးဖိသၣ်ဒီး အဝဲဒၣ်ဟဲဒိးဘျၢထံဒီး တၢ်အိၣ်ဖှိၣ်သရၣ်တမၤတနၢၤအဃိ သးစၢ်န့ၣ်ဘၣ်လဲၤမၤစၢၤဘျီ တၢ်အိၣ်ဖှိၣ်သရၣ်သံကွၢ်ဝဲဒၣ် နပၢ်ဧါ, တဲတမ့ၢ်ယပၢ်, နဖါတံၢ်ဧါ, တမ့ၢ်ဃီယဖါတံၢ်ဘၣ်, အိ, နဘူးတံၢ်ဆွေမျိုး, တမ့ၢ်တဘူးတံၢ်ဆွေမျိုးဘၣ်, ဖဲသရၣ်ဘိးဘၣ်သ့ၣ်ညါဝဲဒၣ် ခဲကတနွံအိၣ်ဒီးတၢ်ဒိးဘျၢထံန့ၣ် ဘၣ်လၢသးဟဲဘါယွၤတဘျီ ဒီးသးပှၢ်တဂၤအံၤဆ့ၣ်နီၤဘျီတဲဒၣ် ယအဲၣ်ဒိးဘျၢထံ ဘၣ်ဆၣ်ဆၢကတီၢ်ဒ်အံၤ ယဘျၢထံတသ့ဘၣ်လၢ ကလံၤဖၠးယၤ, ယဟဲဘါယွၤဒီး ပှၤဘၣ်ဟဲဆှၢယၤန့ၣ်, ဖဲန့ၣ်သးစၢ်တဂၤလၢအိၣ်လၢအကပၤတဲ ယကမၤစၢၤနၤ, အဝဲသ့ၣ်ထံၣ်ထီၣ်ဘုအသးတဘျီလီၤ. ဒီးသးစၢ်တဂၤအံၤ ဟဲစိာ်ဝဲဒၣ်ဖုသးပှၢ်တဂၤ, တၢ်အိၣ်ဖှိၣ်သရၣ်တဂၤတဲဝဲဒၣ် သးစၢ်တဂၤန့ၣ်အမဲာ်, သးစၢ်တဂၤန့ၣ်အတၢ်ဟူးတၢ်ဂဲၤ တုၤအခဲအံၤတဟးထီၣ်လၢသးမဲာ်ချံပူၤဘၣ်နီၤ. တနံၤညါအံၤ ကစၢ်ယွၤသ့ပာ်သးဝဲဒၣ် တၢ်လၢနမၤအီၤတနံၤအံၤ လၢပှၤတဆိကမိၣ်မၤ, လၢကစၢ်ယွၤပာ်လီၤနံၤနၤလၢနကသူၣ်လီၤတၢ်ဂၢၢ်တၢ်ကျၢၤ, တမ့ၢ်ထဲလၢဟီၣ်ခိၣ်ဘၣ်, တၢ်လၢတၢ်မုၢ်လၢ်အမူန့ၣ် တမ့ၢ်ထဲဟီၣ်ခိၣ်ဘၣ်, လၢတၢ်လၢတၢ်ပှဲၤအဂီၢ်စ့ၢ်ကီးန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပတၢ်လဲၤတၢ်ဒီးကစၢ် 1 ကရံၣ်သူး 15 အပူၤတဲလဲၣ်, ပှၤလၢအသ့ၣ်ညါကစၢ်ယွၤဒီးဆိကမိၣ်ဝဲဒၣ်လၢဘၣ်ဘျုးလီၤထဲဟီၣ်ခိၣ်တစိၤအံၤန့ၣ် အန့ၣ်မ့ၢ်ပှၤအဖှီၣ်ကတၢၢ်လီၤ. သ့ၣ်ညါနသ့ၣ်ညါကစၢ်ယွၤအဃိ တၢ်အိၣ်မူခဲအံၤမ့ၢ်ဂ့ၤ, တၢ်အိၣ်မူခဲကိာ်တဃၣ်မ့ၢ်ဂ့ၤ, မ့ၢ်တၢ်မုၢ်လၢ်အမူလီၤစိၤလီၤထီ ခီဖျိလၢခရံာ်မၤန့ၢ်ပှၤဝံၤလံ. အဃိတနံၤအံၤ ပဝဲပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် တၢ်အရှုံးတအိၣ်ဘၣ်, အိၣ်ဒၣ်အမျးလီၤ. အဂ့ၢ်ဒ်လဲၣ်, ကစၢ်ခရံာ်မ့ၢ်တၢ်ခဲလၢာ်အဃိန့ၣ်လီၤ. ယဖးဝဲဒၣ် missionary သရၣ် ဒီမါဝၤခံဂၤအတၢ်ကွဲးတခါ, ဒီးယဆိကမိၣ်ယကဘၣ်မ့ၢ်ပှၤဒ်အံၤလံန့ၣ်လီၤ. အဝဲသ့ၣ်တဖၣ်လဲၤဟ့ၣ်လီၤသးလၢကီၢ်အၤဖရံကၤအံၤအနံၣ် 60, အသးပှၢ်မးဟဲက့ၤတဘျီလီၤ. လၢတၢ်လဲၤဟ့ၣ်လီၤသးန့ၣ်, ဖဲအဝဲသ့ၣ်ဟဲက့ၤဒီးဝဲဒၣ်ကဘီတဘ့ၣ်န့ၣ်, ဟဲက့ၤဒီးဘၣ်ဃုာ်ဝဲဒၣ်ဒီး president လၢအမ့ၢ် Teddy Roosevelt အဝဲလဲၤဝဲဒၣ်လၢအၤဖရံကၤတဘျီလီၤ. အဝဲလဲၤအဆိကတၢၢ်တဘျီဒီး လဲၤဝဲဒၣ်ပှဲၤသီဒဲးလီၤ တယံာ်ဘၣ်. ဘၣ်ဆၣ်အတၢ်ဟဲက့ၤန့ၣ် ဟဲက့ၤတုၤလၢ ဟဲက့ၤတုၤလၢကဘီသန့န့ၣ်, ပှၤကမျၢၢ်လၢအကထိကလးသ့ၣ်တဖၣ် တယာ်ထီၣ်ဝဲဒၣ်အနီၣ်တယာ်, ကိးသတြီဒီးလၢအကလုၢ်ဖးဒိၣ်, ဒီးဟဲခိးသဂၢၢ်အီၤဒိတၢ်ဂီၤဒီးကွဲးတၢ်ဂ့ၢ်လၢ သတင်းစာ သ့ၣ်တဖၣ်အပူၤ လၢ်လၢ်ကပီၤပီၤလၢ president တဂၤအံၤမ့ၢ်ပှၤတဂၤလၢအဲၣ်ထံဖိကီၢ်ဖိဂၤသ့ၣ်တဖၣ် အဝဲလဲၤဒံးဒၣ်တဘျီလီၤ. ဖဲန့ၣ်န့ၣ် သရၣ်တဂၤအံၤ ဒီးတဲဝဲဒၣ်အမါ, ပဝဲပလဲၤဟ့ၣ်လီၤပသ့ၣ်ပသးအိၣ်အနံၣ် 60 တဘၢဘၢ, ပဟဲက့ၤမတၤမးတသဂၢၢ်ပှၤ, မတၤမးလဲၤတကနၣ်ပှၤ, လံၤတဂၤလဲၤဒၣ်ကိၢ်ဒၣ် 6 နၣ်ရံၣ်အတီၢ်ပူၤန့ၣ်, ဟဲက့ၤပှၤသဂၢၢ်လၢဟီၣ်ခိၣ်ဒီဘ့ၣ်လီၤသံဝဲ ကစၢ်ယွၤဧၢ, မ့ၢ်တၢ်လဲၤကမၣ်သးလၢယမၤနတၢ်မၤလၢယလဲၤဟ့ၣ်လီၤသးအနံၣ် 60 ထဲအံၤတဘၢဘၢဒီး, မ့ၢ်မတၤမးတသံးမၤပျုၤယၤဘၣ်ဟီဧါ. မ့တမ့ၢ်တၢ်ဒ်လဲၣ် နသးတဲယၤ. ကစၢ်ယွၤကတိၤတၢ်ဒီးအီၤတဘျီဃီလၢအတၢ်ထုကဖၣ်တဲ, ဖိခွါဧၢ, အအံၤတမ့ၢ်ဒံးအတုၤလၢနဟံၣ်ဒံးဘၣ်. တဘျီဃီအဝဲဒၣ်သ့ၣ်ညါဝဲဒၣ်, လၢနဂီၢ်န့ၣ် မူခိၣ်အသုးမုၢ်ဂီၢ်မုၢ်သ့ၣ်တဖၣ် အိၣ်ကတဲာ်ကတီၤသးလၢနမ့ၢ်ဟဲက့ၤကဟဲသဂၢၢ်နၤအါန့ၢ်ဒ် president လၢယကတဲာ်ကတီၤပာ်န့ၣ်လီၤ. အအံၤတမ့ၢ်ဒံးနဟံၣ်ဒံးဘၣ်. ဖဲန့ၣ်မးအဝဲဒၣ်သ့ၣ်ညါဝဲဒၣ်, ကစၢ်ယွၤဧၢ, မူခိၣ်လၢယဖးအီၤ, မူခိၣ်ကလူးလၢအကကွဲၢ်သ့ၣ်တဖၣ်အကကွဲၢ်န့ၣ် အိၣ်ခိးမၤယၤ, ယဆိကမိၣ်ဟီၣ်ခိၣ်အံၤလၢယဟဲက့ၤလၢယဟံၣ်အဃိ, ဘၣ်ဆၣ်နတဲယၤတမ့ၢ်ဒ်ယဟံၣ်ဒံးဘၣ်အဃိန့ၣ်, တၢ်ဘျုးလီၤ. တၢ်ကတဲာ်ကတီၤလၢနကတဲာ်ကတီၤအံၤဒ်, မ့ၢ်တၢ်လၢတၢ်ပှဲၤလၢယဂီၢ်လၢယကက့ၤန့ၣ်လီၤ. အဃိတနံၤအံၤကစၢ်ယွၤ, ပဆိကမိၣ်လၢကစၢ်တမၤလၤကပီၤပှၤဘၣ်. ကစၢ်ယွၤတပာ်သူၣ်ပာ်သးပတၢ်လဲၤဟ့ၣ်လီၤသးဘၣ်. အနံၣ် 60 ဟဲက့ၤတဘျီ, သးတမုာ်ဘၣ်ဆၢကတီၢ်န့ၣ် ကစၢ်ယွၤတဲဖိခွါဧၢ, အအံၤတမ့ၢ်နဟံၣ်လၢနဟဲက့ၤဒံးဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပတၢ်ဟ့ၣ်လီၤသးတဘျီဘျီ, ဘၣ်သ့ၣ်သ့ၣ်ပှၤတသ့ၣ်ညါထွဲဘၣ်. ပှၤတပာ်သူၣ်ပာ်သးဘၣ်. ပှၤတဆိကမိၣ်ဘၣ်ဆၣ် ကစၢ်ယွၤတသးပ့ၤနီၣ် နတၢ်သူၣ်လီၤနသးလၢတနံၤအံၤလၢနမၤအီၤအဂ့ၤကတၢၢ် အဆံးဂ့ၤ အဒိၣ်ဂ့ၤ, ပှၤလၢကဟဲသဂၢၢ်နၤ ကစၢ်ယွၤကတဲာ်ကတီၤဃာ်လၢလၢပှဲၤပှဲၤလၢအမ့ၢ်ဒၣ် တၢ်မုၢ်လၢ်အမူလၢကစၢ်ယွၤအိၣ်ဒီးတၢ်အၢၣ်လီၤလၢပှၤမူခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်တနံၤအံၤကစၢ်အကလုၢ်ကထါတဲဒၣ်တၢ်မနုၤလဲၣ်, ပျံၤယွၤ အိၣ်လၢအပူၤသ့တနံၤကျၢၤ, နတၢ်မုၢ်လၢ်တဟါမၢ်ဘၣ်, ဒ်ယံာ်ကဒံကပီၤထီၣ်အသိးန့ၣ် တနံၤညါအံၤပဝဲသ့ၣ်တဖၣ်လၢအလဲၤတၢ် တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ဘၣ်ဆၣ် တၢ်မုၢ်လၢ်လၢကစၢ်ယွၤအပူၤန့ၣ် တဆံးလီၤစှၤလီၤ နီတဘျီဂီၢ်. တနံၤအံၤကစၢ်အကလုၢ်ကထါကတိၤတၢ်ဒီးနၤ, ကတိၤတၢ်ဒီးယၤ, လၢပကလဲၤသကိးတၢ် တမ့ၢ်တဘျီဘၣ်, တစိၤသးလၢကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ကစၢ်အကလုၢ်ကထါဆိၣ်ဂ့ၤနၤဒီးယၤ, ဒ်သိးပကမ့ၢ်ဖိသ့ၣ်တဖၣ်လၢအအိၣ်ဒီးတၢ်မုၢ်လၢ်, မုၢ်လၢ်တၢ်အဂ့ၤကတၢၢ် လၢကစၢ်ယွၤကတဲာ်ကတီၤန့ၢ်ပှၤတုၤတၢ်လၢတၢ်ပှဲၤန့ၣ်တက့ၢ်.